ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်ဂ့ၢ်လီၤတံၢ်လီၤဆဲး ဘၣ်ဃးဝဲဒၣ်ဒီး ပှၤလၢအခးသံဝဲဒၣ် Minnesota ပဒိၣ်မုၣ်ပဒိၣ်ခွါတဂၤအံၤ ပှၤဖီၣ်န့ၢ်ဝဲဒၣ်အီၣ်အဂ့ၢ်အကျိၤဒၣ်ဝဲ, ဒီးပှၤဖီၣ်န့ၢ်ဝဲဒၣ်အီၣ်ဝံၤဘျီဒ်န့ၣ် တၢ်ဂ့ၢ်ဟဲအါထီၣ်ဝဲဒၣ် လၢပသ့ၣ်ညါဘၣ်အါထီၣ်ဝဲဒၣ်လၢအဝဲအတၢ်ကူးသ့ၣ်တဖၣ်ဒီး ယကတဲပၠးဝဲဒၣ်သုခဲအံၤန့ၣ်လီၤ. ကဲဒီပုၢ်ဝဲၢ် နမ့ၢ်ဒိကနၣ်ဒၣ်တၢ်ကစီၣ်မ့ၢ် နမ့ၢ်ဒိကနၣ်ဒၣ် story မ့ၢ်ဂ့ၤလၢ The Karen Post YouTube channel အဆိကတၢၢ်တဘျီန့ၣ် ဝံသးစူၤ subscribe လီၤဃာ်ဝဲဒၣ်လၢ The Karen Post YouTube channel ဒီး follow ဝဲဒၣ် Facebook page န့ၣ်တက့ၢ်နီၤ. ဒီးပှၤတဂၤအံၤ လၢအမၤသံဝဲဒၣ် Minnesota ပဒိၣ်မုၣ်ပဒိၣ်ခွါ လၢအမံၤမ့ၢ်ဝဲဒၣ်နီၤ Vance Boelter နီၤ, ပှၤတဂၤဝဲအံၤန့ၣ်နီၤ ပလံးဖီၣ်န့ၢ်ဝဲဒၣ်အီၤလၢ မုၢ်အိၣ်ဘှံးနံၤဟါလီၤခီဒၣ်ဝဲ, ပလံးလူၤဝဲဒၣ်ခံသီအတီၢ်ပူၤညါနီၤ, စးထီၣ်လၢတၢ်ကဲထီၣ်ဝံၤ ဒီနံၤဒီနၤ ဒီးဆူမဲာ်ညါဒီတနံၤဒၣ်ဝဲန့ၣ်နီၤ ပလံးလူၤဝဲဒၣ်အီၤ, ဒီးတၢ်စံးဝဲဒၣ်နီၤ ပလံးလူၤဝဲဒၣ်အီၤန့ၣ်နီၤ မ့ၢ်ဝဲဒၣ် ပလံးလူၤဖီၣ်ပှၤလၢပကတဲတၢ်လဲၣ် ပလံးနီၣ်ဂံၢ်အါကတၢၢ်ဝဲဒၣ်တဘျီမ့ၢ်နီၤ. ဒီးပှၤတဂၤဝဲအံၤန့ၣ်နီၤ အဝဲန့ၣ်နီၤ အတၢ်ကူၣ်မၤသံတၢ်ဝဲအံၤန့ၣ်နီၤ လီၤပျံၤဝဲဒၣ်ဆံးဒိၣ်လဲၣ်နီၤ. Vance Boelter လၢအသးနံၣ်အိၣ်ဝဲဒၣ် 57 နံၣ်ဒၣ်ဝဲန့ၣ်နီၤ မၤသံဝဲဒၣ် Minnesota Democrat နီၤ အဝဲန့ၣ်ခၢၣ်စး လၢအမ့ၢ်ဒၣ်ပဒိၣ်မုၣ် Melissa Hortman ဒီးအဝၤ Mark န့ၣ်လီၤ. ဒီးပဒိၣ်မုၣ်ဒီးအဝၤဝဲအံၤန့ၣ်နီၤ အဖိဝဲဒၣ်ခံဂၤ, အဃိသတးန့ၣ်နီၤ ဖိသၣ်ခံဂၤဒ်ကဲထီၣ်ဝဲဒၣ်ဖိဃဲလံနီၤ. ဒီးတၢ်စံးဝဲဒၣ်နီၤ Vance တဝဲန့ၣ်နီၤ အဟဲပၢၢ်ထီၣ်ဝဲဒၣ်လၢ ပဒိၣ်မုၣ်တဂၤဝဲအံၤနီၤ အဟံၣ်ဒၣ်ဝဲလၢဖးဖီမုၢ်တကွၢ်မုၢ်ဒၣ်ဝဲနီၤ, ဒီးကူကၤဝဲဒၣ်တၢ်ဒ်သိးပလံးအ uniform ဒီတဂၤဒၣ်ဝဲ, အကါဒၣ်ဝဲန့ၣ်အသူ, ဒီးအကါဖီခိၣ်န့ၣ် မၤထီၣ်ဃာ်ဝဲဒၣ်မ့ၣ်အူ emergency light ထံၣ် ဒ်သိးပလံးအကါကါန့ၣ်အသိးဒၣ်ဝဲ, ဒီးအ license plate ဒၣ်လဲာ်န့ၣ်နီၤ ဆီတလဲဝဲဒၣ်လၢ police နီၤ ကွဲးလီၤဝဲဒၣ်ဒ်န့ၣ်ဒၣ်ဝဲနီၤ. ဒီးအဝဲဟဲဝဲဒၣ်လၢအဆိကတၢၢ်န့ၣ်နီၤ လဲၤထိဝဲဒၣ်လၢပဒိၣ်ခွါအဟံၣ်ဒၣ်ဝဲနီၤ, ဒီးလဲၤတကျိးဝဲဒၣ်ဘၣ်တြဲၤနီၤ လၢဖးဖီမုၢ်ကမ့ၢ်ဝဲဒၣ်လၢ 2 နၣ်ရံၣ်ဖဲန့ၣ်ဒၣ်ဝဲနီၤ. ဒီးဖဲန့ၣ်န့ၣ်နီၤ အဝဲန့ၣ် ပာ်စ့ၢ်ကီးဝဲဒၣ်ဒီး mask နီၤ ဒီးကူကၤဝဲဒၣ် uniform နီၤ ခဲလၢာ်ခဲဆ့ဒ်သိးပလံးလီၤ. ဘျီဒ်န့ၣ် ကၠီၣ်ဃာ်ဝဲဒၣ် dummy က့ ဘျီကၠီၣ်စ့ၢ်ကီးဝဲဒၣ် ကျိ 9 millimeter တခိၣ်ဒၣ်ဝဲနီၤ pistol တခိၣ်ဒၣ်ဝဲနီၤ. ဒီးဖဲလၢအလဲၤတကျိးဝဲဒၣ်ပှၤတြဲၤန့ၣ်နီၤ တဲဒၣ်ပလံးပလံးဟဲအိးထီၣ်တြဲၤမ့ၢ်နီၤ. ဒီးအဝဲန့ၣ် ပဒိၣ်ခွါနီၤ John Hoffman ဒၣ်ဝဲဒီးအမါဒၣ်ဝဲန့ၣ် အဝဲသ့ၣ်ဟဲအိးထီၣ်ဝဲဒၣ်တြဲၤနီၤ. ဖဲန့ၣ်ဒၣ်ဝဲန့ၣ် Vance ဒၣ်ဝဲန့ၣ် ဆီၣ်နုာ်ဝဲဒၣ် အီလ့ၣ်ဟံၣ်ပူၤဒီးတဲဝဲဒၣ်နီၤ ယဟဲတမျၢ်တၢ်နီၤ. ဖဲန့ၣ်ဒၣ်ဝဲန့ၣ်နီၤ ခးဝဲဒၣ် အဝဲန့ၣ်ဆီၣ်နုာ်ဝဲဒၣ် ပဒိၣ်ခွါဒီးအမါဒၣ်ဝဲလၢဟံၣ်ပူၤနီၤ. ဘျီဒ်န့ၣ် ပဒိၣ်ခွါတဲဝဲဒၣ် နၤန့ၣ်တကဲပလံးဘၣ်နီၤ အကွၢ်တဘျီဃီသ့ၣ်ညါထံဧါ. ဘျီဖဲန့ၣ်အီၤဒ်န့ၣ် Vance န့ၣ်တဲဝဲဒၣ်လၢနီၤ ယဟဲတမျၢ်တၢ်ဒီး ဘျီခးဝဲဒၣ် ပဒိၣ်ခွါလၢကျိတဘျုးထံး ဒီးပဒိၣ်မုၣ်စ့ၢ်ကီးန့ၣ် ခးဝဲဒၣ်လၢကျိတဘျုးထံး. ဖဲန့ၣ်ဒၣ်ဝဲန့ၣ်နီၤ ပဒိၣ်ခွါအဖိမုၣ်ဒၣ်ဝဲနီၤ John Hoffman အဖိမုၣ်ဒၣ်ဝဲန့ၣ် ကိးဝဲဒၣ် 911 ဒၣ်ဝဲနီၤ. ဒီးဖဲန့ၣ်န့ၣ်နီၤ အဝဲဂဲၤဆၢဃ့ၢ်ဝဲဒၣ်နီၤ ခးဝဲဒၣ်အဝၤန့ၣ်နီၤ ခွံထံး ဒီးအမါန့ၣ်ဃိးထံးညါ. ဘၣ်ဆၣ်ဒီးနီၤ ပှၤခံဂၤဝဲအံၤန့ၣ်နီၤ ပတဲဒ်လဲၣ်နီၤ ပှၤတၢ်လဲၤဆှၢဝဲဒၣ်လၢတၢ်ဆါဟံၣ်နီၤ ဒီးအတသံဘၣ်နီၤ. အဃိန့ၣ်နီၤ အလဲၤဆိကတၢၢ်ဝဲဒၣ်လၢ ပဒိၣ်ခွါအဟံၣ်နီၤ ပဒိၣ်ခွါလၢအမံၤမ့ၢ်ဒၣ် John Hoffman ဒီးအမါန့ၣ် Yvette နီၤ လဲၤဆိဝဲဒၣ်ဟံၣ်ဖျၢၣ်ဝဲန့ၣ်နီၤ ဒီးခးဝဲဒၣ် ဘၣ်ဆၣ်ဒီးပှၤခံဂၤအံၤန့ၣ်တသံဘၣ်. နာ်က့သ့ၣ်န့ၣ်နီၤ ပလံးဟဲဝဲဒၣ် ဒီးပလံးဒၣ်ဝဲန့ၣ်နီၤ ဘၣ်ယိၣ်ဝဲဒၣ်တၢ်လၢပဒိၣ်အဂၤသ့ၣ်တဖၣ်အဂီၢ် လၢတၢ်ဂ့ၢ်ဒ်လဲၣ်အီၤဒ်တသ့ၣ်ညါဘၣ်နီၤ. အဃိသတးန့ၣ်နီၤ ပလံးဒၣ်ဝဲန့ၣ်နီၤ လဲၤဝဲဒၣ်လၢအဝဲန့ၣ် ပတဲဒ်လဲၣ်နီၤ လဲၤဝဲဒၣ်လၢပဒိၣ်အဂၤလၢအိၣ်ဘူးဝဲဒၣ်လၢတၢ်လီၢ်ဝဲန့ၣ်အဟံၣ်လၢ ကဆဲးဝဲဒၣ်ကမၤလီၤတံၢ်ဝဲဒၣ်နီၤ. ဘၣ်ဆၣ်ဒီးမ့ၢ်ဝဲဒၣ်ဖဲလၢ 2 နၣ်ရံၣ် 24 မံးနံးဖဲန့ၣ်ဒၣ်ဝဲန့ၣ်နီၤ Vance Boelter န့ၣ်နီၤ အနီၣ်ဝဲဒၣ်ကါဒီးအလဲၤဝဲဒၣ်လၢ Maple Grove ဖဲန့ၣ်ဒၣ်ဝဲ ဒီးအလဲၤဝဲဒၣ်လၢနီၤ အဝဲန့ၣ် ပဒိၣ်မုၣ်အဂၤတဂၤဟံၣ်ကဒီး ကလဲၤခးသံဝဲဒၣ်နီၤ. ဘျီဒ်န့ၣ် လဲၤတကျိးဝဲဒၣ်တြဲၤ ဘၣ်ဆၣ်ဒီး ဂ့ၤကလးလၢပဒိၣ်မုၣ်တဂၤအံၤဒီး အဝၤဒီးအဟံၣ်ဖိဃီဖိန့ၣ် အဝဲသ့ၣ်တအိၣ်လၢဟံၣ်ဘၣ်, အဝဲသ့ၣ်လဲၤဝဲဒၣ်လၢ vacation. အဃိသတးန့ၣ်နီၤ ပှၤမၤသံတၢ်တဂၤအံၤန့ၣ် အဝဲဟဲက့ၤကဒါက့ၤဝဲဒၣ်နီၤ. ဒီးပှၤမၤသံတၢ်တဂၤအံၤန့ၣ် လဲၤကဒီးဝဲဒၣ်လၢ ပ ပဒိၣ်မုၣ်အသီတဂၤဟံၣ်လၢအိၣ်ဝဲဒၣ်လၢ New Hope ဖဲန့ၣ်တဝဲနီၤ. တၢ်ဆၢကတီၢ်မ့ၢ်ဝဲဒၣ်လၢ 2 နၣ်ရံၣ် 36 မံးနံးဖဲန့ၣ်ဒၣ်ဝဲနီၤ. ဒီးပဒိၣ်မုၣ်တဂၤအံၤန့ၣ် အမံၤမ့ၢ်ဒၣ် Unrest နီၤ. ဘၣ်ဆၣ်ဒီးနီၤ ဘၣ်ဆၢဘၣ်တီၤဝဲဒၣ်လၢ ပလံးတဝဲန့ၣ်နီၤ လဲၤဆဲးကွၢ်ဝဲဒၣ်ပဒိၣ်မုၣ်တဂၤအံၤနီၤ. ဒီးအလဲၤဝဲဒၣ်တၢ်န့ၣ်နီၤ ဘၣ်တီတီလၢအတိၢ်ကီးလိာ်ဝဲဒၣ်သးလၢ Vance Boelter နီၤ ပှၤမၤသံတၢ်တဂၤအံၤနီၤ. ဒီးအကါန့ၣ်တိၢ်ကီးလိာ်သးကန့ၣ်မ့ၢ်နီၤ. ဝဲန့ၣ် ပလံးထံၣ်ဝဲဒၣ်ပှၤတဂၤအံၤအကါတုၤဝဲဒၣ်လၢ ပဒိၣ်မုၣ်တဂၤန့ၣ် အကါအလီၢ် driveway လံ. ဘၣ်ဆၣ်ဒီးနီၤ ပှၤတဂၤအံၤတစံၣ်လီၤဘၣ်ဒ်လၢကါဘၣ် ပှၤမၤသံတၢ်တဂၤအံၤ. ဒီးပလံးဟဲတုၤဝဲဒၣ်ချုးဆၢချုးကတၢၢ် ဒီးပလံးတသ့ၣ်ညါဒံးဝဲဒၣ်လၢအဝဲမ့ၢ်ပှၤမၤသံတၢ်ဘၣ်. ပလံးအီၤဒ်န့ၣ်နီၤ ဆိကမိၣ်ဝဲဒၣ်လၢ အီ ခီဖျိလၢပှၤကိး 911 အဃိ ဒီးပလံးတဝဲန့ၣ်နီၤ အဝဲကမ့ၢ်ဒၣ်ပလံးတဂၤလၢအဟဲဝဲဒၣ်ကန့ၣ်. ဒီးဖဲန့ၣ်န့ၣ်နီၤ ပလံးတဂၤန့ၣ်သုးလီၤဝဲဒၣ် အမဲာ်ထံကလးနီၤ ဘျီန့ၣ်န့ၣ် တဲဝဲဒၣ်တၢ်ဒီးအီၤနီၤ. ဘၣ်ဆၣ်ဒီးနီၤ ပှၤတဂၤဝဲအံၤန့ၣ် တကတိၤဆၢတၢ်ဘၣ်နီၤ ကွၢ်ထံဝဲဒၣ်အီၤကန့ၣ်လီၤနီၤ. ဘျီဒ်န့ၣ်နီၤ နီထီၣ်ဝဲဒၣ်အကါဒီးဟးထီၣ်ဝဲဒၣ်နီၤ. ဒီးပဒိၣ်မုၣ်တဂၤဝဲအံၤနီၤ အဘူၣ်ဂ့ၤဝဲဒၣ်လၢ ပလံးတဂၤအံၤဟဲတုၤဆိ ဟဲတုၤမ့ၢ်စဲၤခံဘၣ်ဖုးလီၤ 2 မံးနံး 3 မံးနံးန့ၣ်နီၤ ဘၣ်သ့ၣ်သ့ၣ်န့ၣ်နီၤ ပှၤတဂၤအံၤကမၤသံဃုာ်အီၤနီၤ. ဒီးပှၤတဂၤအံၤန့ၣ်နီၤ ဟးထီၣ်ဝဲဒၣ် ဟးထီၣ်ဝဲဒၣ်လၢဖဲန့ၣ်အီၤဒ်န့ၣ်နီၤ လဲၤဝဲဒၣ်ပှၤဟံၣ်သၢဖျၢၣ်လံနီၤ လဲၤဆိဝဲဒၣ်လၢ John Hoffman အဟံၣ် ခးဝဲဒၣ်အီၤဒီးအမါလၢကျိတဘျုးထံး မ့ၢ်န့ၣ်လဲၤဒၣ်ဟံၣ်ခံဖျၢၣ်ဖျၢၣ် ဟံၣ်ကစၢ် ပဒိၣ်မုၣ်န့ၣ်တအိၣ်ဘၣ် ပဒိၣ်မုၣ်အပဒိၣ်ခွါသ့ၣ်ညါဘၣ်နာ်က့တအိၣ်ဘၣ် အလဲၤ vacation လဲၤဝဲဒၣ်သၢဖျၢၣ်ဖျၢၣ်န့ၣ် ဘၣ်ဆၢဘၣ်တီၤလၢပလံးလဲၤတုၤဝဲဒၣ်ချုးဆၢချုးကတီၢ် ဒီးလဲၤကဒီးဝဲဒၣ်လွံၢ်ဖျၢၣ်တဖျၢၣ်နီၤ ပလံးတသ့ၣ်ညါဘၣ်နီၤ လဲၤဝဲဒၣ်လၢ ပဒိၣ်မုၣ်နီၤ Melissa Hortman အဟံၣ်တဝဲနီၤ လၢအအိၣ်ဝဲဒၣ်လၢ Brooklyn Park ဖဲန့ၣ်ဒၣ်ဝဲနီၤ. ဒီး အဝဲလဲၤတုၤနုာ်ဝဲဒၣ်န့ၣ်နီၤ ပလံးဟဲစ့ၢ်ကီးဝဲဒၣ်နီၤ ဘၣ်ဆၣ်ဒီးနီၤ အဝဲလဲၤနုာ်ဝဲဒၣ်လၢဟံၣ်ပူၤန့ၣ်နီၤ ခးဝဲဒၣ် ပှၤဒီမါဝၤခံဂၤအံၤဝံၤလံနီၤ. ဘျီန့ၣ် ပလံးဟဲအီၤန့ၣ် ပလံးထံၣ်ဝဲဒၣ်လၢအဟဲက့ၤထီၣ်ဝဲဒၣ်လၢဟံၣ်မဲာ်ညါ ဘျီန့ၣ်နီၤ ပလံးတဲအီၤ နကဲမတၤလဲၣ်နီၤ. ဘျီဖဲန့ၣ်န့ၣ် အဝဲခးဆၢဝဲဒၣ်ပလံးဒီး က့ၤစံၣ်နုာ်ကဒါဒၣ်လၢဟံၣ်ပူၤဒီး ဟးထီၣ်ဝဲဒၣ်လၢဟံၣ်ချၢဖဲန့ၣ်နီၤ. အနီၢ်ကီၢ်န့ၣ် ပှၤတဂၤဝဲအံၤန့ၣ်နီၤ အိၣ်ဝဲဒၣ်ဒီးလံာ်တဘ့ၣ်လၢကွဲးလီၤဝဲဒၣ်နီၤ ပှၤမံၤတဝဲန့ၣ်နီၤ အဂၤ 45 ဂၤတဲဝဲဒၣ်နီၤ. အခီၣ်ထံးန့ၣ်တဲဝဲဒၣ်အဂၤ 55, 60 နီၤ အဂၤ 70 နီၤ နာ်က့ခဲအံၤန့ၣ်တဲဒၣ်လၢ 45 ဂၤ. ဒီးပှၤ 45 ဂၤအကျါန့ၣ် ပာ်ဃုာ်စ့ၢ်ကီးဝဲဒၣ် Governor Tim Walz, ပာ်ဃုာ်စ့ၢ်ကီးဝဲဒၣ် Senator Tina Smith နီၤ, ပာ်ဃုာ်စ့ၢ်ကီးဝဲဒၣ် Ilhan Omar နီၤ, Democrat ဝဲန့ၣ်ပဒိၣ်နီၤ တဘျုးဂၤနီၤ, ပှၤသ့ၣ်တဖၣ်န့ၣ် Democrat ပဒိၣ်လဲၤလဲၤလီၤ. ယဆိကမိၣ်ပှၤမံၤအဂၤကအိၣ်ဝဲဒၣ် ကအါန့ၢ် 40 ဘၣ်ဆၣ်ဒီး ကမ့ၢ်ဝဲဒၣ်ပှၤအဂၤလၢပဒိၣ်လၢ state ဃၣ်ဃၢၤမ့ၢ်နီၤ. အဃိန့ၣ်နီၤ ဖျါလီၤဂာ်လၢပှၤတဂၤဝဲအံၤန့ၣ် တၢ်ဒီတဂီၤဝဲန့ၣ်နီၤ ကဟးခးသံဝဲဒၣ်ပှၤတဂၤဝံၤတဂၤလီၤနီၤ. ကိညါလၢပလံးတဝဲန့ၣ်နီၤ ပကတဲတၢ်လဲၣ် ဖီၣ်ဝဲဒၣ်ခီလီချၢဆိမ့ၢ်နီၤ. ဒီးဖဲန့ၣ်န့ၣ် အဝဲဂဲၤထၢၣ်စံးဝဲဒၣ်နီၤ, ဂဲၤထၢၣ်စံးဝဲဒၣ်ဒီး SWAT team နီၤ အဂၤ 20 တဝဲနီၤ, ဘျီန့ၣ်ပလံးနီၤ လၢအဂၤလၢအကယၤနီၤ 100 ဘျဲၣ်တဝဲန့ၣ်နီၤ လူၤဝဲဒၣ်အီၤနီၤ, စးထီၣ်လၢ Saturday ဂီၤခီတဝဲန့ၣ်နီၤ တၢ်လူၤဝဲဒၣ်အီၤနီၤ, ဒီးတနံၤညါနီၤ ဘၣ်ဆၣ်ဒီးပှၤထံၣ်န့ၢ်အီၤဘၣ်နီၤ, ဘျီတုၤလီၤဝဲဒၣ်လၢမုၢ်ဘှံးနီၤ, မုၢ်ဘှံးဒီတနံၤနာ်က့နီၤ ပလံးသ့ၣ်ဝ့ၤဝီၤသးနီၤ လၢအဝဲန့ၣ် တၢ်လီၢ်တၢ်ကျဲလၢ Minnesota ဒီးလူၤဃုဝဲဒၣ်အီၤနီၤ. နာ်က့သ့ၣ်န့ၣ် ပှၤသ့ၣ်ညါဝဲဒၣ်လၢ အဝဲအိၣ်ဝဲဒၣ်ဒီးဟံၣ်နီၤ, တၢ်သူၣ်ထီၣ်သ့ၣ်ဟံၣ်သ့ၣ်လၢ Green Isle နီၤ, ကိးဝဲဒၣ်တၢ်လီၢ်လၢ Green Isle, Sibley County ဖဲန့ၣ်ဒၣ်ဝဲနီၤ. ဘျီဒ်န့ၣ်နီၤ ပှၤထံၣ်န့ၢ်အီၤတဂၤန့ၣ်နီၤ အကဲပှၤပိာ်မုၣ်နီၤ, အကဲပှၤပိာ်မုၣ်နီၤ. ပှၤတဂၤအံၤအီၤဒ်န့ၣ်နီၤ အလဲၤဝဲဒၣ်လၢအသကိးဟံၣ်နီၤ, လဲၤဟံးန့ၢ်ဝဲဒၣ်တၢ်ဖိတၢ်လံၤခါ လၢအသကိးဟံၣ်တဝဲလၢအအိၣ်ဝဲဒၣ်လၢ တၢ်သနၢၣ်ကန့ၣ်နီၤ, လၢ rural လၢဝ့ၢ်ချၢကန့ၣ်နီၤ, လၢအဝဲန့ၣ် Green Isle ဖဲန့ၣ်ဒၣ်ဝဲနီၤ. ဒီးဖဲန့ၣ်ဒၣ်ဝဲန့ၣ်နီၤ ဖဲလၢအဝဲကဟဲက့ၤလီၤ အဝဲကတိၤတၢ်ဒီးအပၢ်မ့ၢ်နီၤ, ဘျီဒ်န့ၣ် အပၢ်တဲအီၤဟဲက့ၤမ့ၢ်ချ့မ့ၢ်နီၤ, ဘျီအဝဲကဟဲက့ၤဒၣ်တၢ်လီၢ်န့ၣ် အဝဲဂုၤလီၤကါခံန့ၣ် အဝဲထံၣ်ဝဲဒၣ်ပှၤတဂၤလၢနီၣ်ကျါနီၤ. ဘျီဒ်န့ၣ် ပှၤတဂၤဝဲအံၤန့ၣ် ကူကၤတၢ်ဒ်သိးပလံး အဝဲဆိကမိၣ်ဝဲဒၣ်လၢအကဲပလံးတဂၤနီၤ. ဘျီန့ၣ် အကၠီၣ်ဝဲဒၣ်ကျိစ့ၢ်မ့ၢ် ထံၣ်ဝဲဒၣ်လၢနီၣ်ဖးထီအကျါကန့ၣ်. ဘျီဖဲန့ၣ်န့ၣ် အဆိကတၢၢ်န့ၣ် အဝဲဆိကမိၣ်ဝဲဒၣ် အီ ကမ့ၢ်ဝဲဒၣ်ပလံးအမၤရှဲတၢ်လီၢ်တၢ်ကျဲ, အဝဲသ့ၣ်ညါစ့ၢ်ကီးဝဲဒၣ်လၢတၢ်ကဲထီၣ် ဆိကမိၣ်ဝဲဒၣ်လၢအီ ပလံးဒၣ်ဝဲန့ၣ်နီၤ ဟးမၤရှဲတၢ်လီၢ်တၢ်ကျဲကန့ၣ်လီၤ. အဝဲဆိကမိၣ်ဝဲဒၣ် မ့မ့ၢ်ပလံးဒုးကဘၣ်အိၣ်တဘျုးဂၤယဲနီၤ, ပှၤတဂၤအံၤန့ၣ် အိၣ်ဝဲဒၣ်တဂၤလီၤ. ကးဒံးဘၣ်န့ၣ် အကါတအိၣ်ဘၣ် မ့မ့ၢ်ပလံးဒီးပလံးကါဘၣ်ပၢ်မ့ၢ်ဧါနီၤ. ဖဲန့ၣ်ဒီးအဝဲန့ၣ်နီၤ အဝဲဟဲက့ၤနီထီၣ်ကါနီၤ ဘျီဒ်န့ၣ်နီၤ အဝဲတဲပၠးဝဲဒၣ်ပလံးတဝဲနီၤ. ဘျီန့ၣ်ပလံးလဲၤဝဲဒၣ်ဒီဒူၣ်ဘၣ်န့ၣ် ပလံးကဂီၤဃာ်ဝဲဒၣ် ဒီးအဝဲအိၣ်ဝဲဒၣ်လၢနီၣ်ကျါတဝဲနီၤ ဒီးအဝဲဟဲက့ၤပၢၢ်ထီၣ်ဝဲဒၣ်နီၤ. ပတဲတၢ်လၢအဝဲလက်နက်ချဝဲဒၣ်လီၤမး သ့ၣ်ညါဝဲဒၣ်လၢပလံးတဝဲန့ၣ် ကဂီၤဃာ်နီၤ အဝဲဟ့ၣ်လီၤဝဲဒၣ်အသးလီၤ. ဘျီန့ၣ် ပလံးတဝဲန့ၣ် ဟဲက့ၤဖီၣ်ဝဲဒၣ်အီၤ ဘျီဒ်န့ၣ် အဝဲပာ်ဖျါထီၣ်အသးလၢ စံၣ်ညီၣ်ကွီၢ်မဲာ်ညါတဝဲနီၤ. ဖဲန့ၣ်ဒီးအဝဲန့ၣ်နီၤ အဝဲတဲဒၣ်လၢအစ့အိၣ်ဝဲဒၣ်လၢ bamboo 2000 3000 ထဲန့ၣ်လီၤ. အဃိန့ၣ်နီၤ ဃ့ဝဲဒၣ် public defender စံးတၢ်န့ၣ်နီၤ ကီၢ်အမဲရကၤဝဲန့ၣ် မ့ၢ်မၤကမၣ်တၢ်ဒၣ်လဲာ်န့ၣ် တၢ်ကဟ့ၣ်လီၤဝဲဒၣ်နၤ lawyer တဂၤ လၢက အဝဲန့ၣ် တူၢ်ကီၢ် မၤစၢၤနၤလၢနတူၢ်ကီၢ်ဝဲအံၤနီၤ. အဃိသတးန့ၣ် အဝဲဃ့ဝဲဒၣ် public defender တဝဲနီၤ. ဒီးအတၢ်စံးဝဲဒၣ်နီၤ တၢ်ထုးထီၣ်ဝဲဒၣ် bond လၢအဂီၢ်န့ၣ်နီၤ ယဲၢ်ကကွဲၢ်နီၤ. စံးတၢ်န့ၣ် တၢ်လၢ bond န့ၣ် နကဘၣ်ပာ်လီၤဝဲဒၣ် ယဆိကမိၣ် 1% မ့ၢ် 10% လဲၣ် တနီၣ်သးဘၣ် ကဘၣ်မ့ၢ် 10% ယဲနီၤ မျးကယၤဆံမ့ၢ်နီၤ. အဃိသတးန့ၣ် အဝဲဘၣ်ပာ်လီၤဝဲဒၣ်စ့ဒ်သိးယဲၢ်ကလီၢ်ထဲန့ၣ်မးန့ၣ်နီၤ အိၣ်ခိးဝဲဒၣ်တၢ်မူတၢ်ရၤလၢ ဃိၣ်အိၣ်ချၢသ့မး ဘၣ်ဆၣ်ဒီး လီၤဂာ်လၢ နမ့ၢ်သ့ၣ်ညါလၢ အဝဲန့ၣ်စံၣ်ညီၣ်ကွီၢ်ပာ်လီၤဝဲဒၣ် bond လၢအအါခီမ့ၢ်စ့ၢ်န့ၣ် ပှၤတအဲၣ်ဒိးလၢနအိၣ်လၢတၢ်ချၢဘၣ်နီၤ နကဘၣ်အိၣ်ဝဲဒၣ်လၢ ဃိာ်ပူၤလီၤ. နကဘၣ်ကွၢ်ဆၢၣ်မဲာ်ဝဲဒၣ် ထီၣ်ရူထီၣ်သ့ဒီးထီၣ်ကီၢ်ဘျီသ့လၢဃိာ်ပူၤလီၤမ့ၢ်နီၤ. ဒ်တလီၤဂာ်ဝဲဒၣ်ဒ်သိးတၢ်မူတၢ်ရၤဆံးလၢ နအီသံးမူနီၣ်ကါ နန့ၢ် DUI န့ၣ်တမ့ၢ်ဘၣ်နီၤ. အဃိန့ၣ် တၢ်ခါအံၤန့ၣ် ကဲတၢ်မၤသံအမူဒါနီၤ. ဒီးမ့ၢ်ဒၣ် federal crime နီၤ. မ့ၢ်ဝဲဒၣ်ကီၢ်တၢ်မူတၢ်ရၤဖးဒိၣ်နီၤ ခီဖျိလၢအဝဲမၤသံဝဲဒၣ် ပဒိၣ်ပပှၢ်မ့ၢ်ဧါနီၤ. ဒီးတၢ်စံးဝဲဒၣ် အဝဲကဘၣ်ပာ်ဖျါထီၣ်အသးလၢစံၣ်ညီၣ်ကွီၢ်မဲာ်ညါ ခံဘျီဘျီလၢတၢ်ဒိကနၣ်ဝဲဒၣ်နီၤ တၢ်လိၣ်ကွီၢ် စံၣ်ညီၣ်ကွီၢ်ကပာ်ဖျါထီၣ်ဝဲဒၣ်လၢပှၤလိၣ်ကွီၢ်နၤတၢ်ဂ့ၢ်တၢ်ဂ့ၢ်ဒ်အံၤဒ်အံၤမ့ၢ်နီၤ. တၢ်တခါန့ၣ် တလိၣ်ဘၣ်တဲနီတမံၤ အိၣ်ဒၣ်လၢထီၣ်ဒိကနၣ်န့ၣ်ဝံၤလီၤ. တၢ်တခါန့ၣ်လၢကမ့ၢ်ဝဲဒၣ်လၢလါ June 27 သီဒၣ်ဝဲနီၤ. ဒီး တၢ်စံးဝဲဒၣ်နီၤ လၢတၢ်တဂီၤန့ၣ်ယါ လၢအဝဲဟးခးသံတၢ်န့ၣ်နီၤ လၢမုၢ်ဃုနံၤဂီၤခီန့ၣ် အဝဲထုးထီၣ်အစ့ခံမၢခံပီၤစ့နီၤ လၢကလဲၤပှ့ၤဝဲဒၣ် bike နီၤ လ့ၣ်ယီၤမနုၤနီၤ လဲၤပှ့ၤဝဲဒၣ်လၢကဟးစံၣ်ဖျိးဝဲဒၣ်အဂီၢ်ယဲနီၤ. ဒီးတၢ်စံးဝဲဒၣ်နီၤ အဝဲ text ဝဲဒၣ်အဖိအမါစ့နီၤ တဲဒၣ်လၢ Dad went to war last night နီၤ I don't wanna say more because I don't want to implicate anybody နီၤ. အ text ဝဲဒၣ်ဟံၣ်ဖိဃီဖိဒီးတဲဒၣ်လၢနီၤ ပၢ်လဲၤတၢ်ဒုးမနၤကၢနီၤ ယတအဲၣ်ဒိးတဲအါထီၣ်ဘၣ်လၢကဘၣ်ဒိဘၣ်ထံးဝဲဒၣ်သု လၢကဘၣ်ဘျးစဲဝဲဒၣ်သုဘၣ်နီၤ. မ့ၢ်ဝံၤ text ကဒီးဝဲဒၣ်နီၤ အမါအဟံၣ်ဖိဃီဖိဒ်နီၤ Words are not gonna explain how sorry I am for this situation နီၤ. တဲဒၣ်လၢ တၢ်စံးတၢ်ကတိၤတဝဲန့ၣ်နီၤ တမ့ၢ်ဝဲဒၣ်လၢကလၢပှဲၤဝဲဒၣ်လၢယကရှဲပၠးဝဲဒၣ်သုလၢ ဘၣ်ဃးလၢတၢ်အိၣ်သးအံၤန့ၣ် ယသးတမုာ်ဆံးအါလဲၣ်ဘၣ်နီၤ. There's gonna be some people coming to the house armed and trigger and I don't want you guys around နီၤ. တဲဒၣ်လၢပှၤကဟဲဝဲဒၣ်လၢဟံၣ် ကအိၣ်ဒီးတၢ်စုကဝဲၤ အဃိသတးန့ၣ်နီၤ ယတအဲၣ်ဒိးလၢနသုအိၣ်လၢဟံၣ်ပူၤဘၣ်နီၤ. ဒီးတၢ်စံးဝဲဒၣ်နီၤ ပှၤဃိဝဲဒၣ်အမါကါန့ၣ်နီၤ ပှၤထံၣ်ဝဲဒၣ်ကျိခံခိၣ်နီၤ လၢကလီၤလိာ်ဝဲဒၣ်စ့ dollar 10000 ဒၣ်ဝဲ ဒီးတၢ်ထံၣ်န့ၢ်စ့ၢ်ကီးဝဲဒၣ်အမါဒီးအဖိသ့ၣ်တဖၣ် အဝဲန့ၣ်အ passport မ့ၢ်နီၤ ဘၣ်သ့ၣ်သ့ၣ် အဝဲသ့ၣ်ကဟးထီၣ်လၢအမဲရကၤပူၤယဲနီၤ တသ့ၣ်ညါဘၣ်. အဃိသတးန့ၣ် ပှၤတဂၤဝဲအံၤန့ၣ် ဘၣ်မနုၤဃိအမၤသံဝဲဒၣ် ပဒိၣ်မုၣ်သ့ၣ်တဖၣ်အံၤလဲၣ်နီၤ ပဒိၣ်ခွါသ့ၣ်တဖၣ်အံၤလဲၣ်နီၤ အဝဲကွဲးလီၤဝဲဒၣ်ပှၤမံၤနီၤ တဘျုးဂၤအဂၤလၢအထံၣ်လၢကမၤသံဝဲဒၣ်နီၤ လၢတၢ်ဂ့ၢ်မနုၤဃိလဲၣ် ဘၣ်မနုၤဃိလဲၣ် အဝဲမ့ၢ်ဝဲဒၣ် Democrat တဂၤ ဒီးဘၣ်တၢ်ဃုထၢထီၣ်ဝဲဒၣ်လၢ Tim Walz ဒၣ်ဝဲ မ့ၢ်အသ့ၣ်ညါဝဲဒၣ်တၢ်တမံၤမံၤ လၢအအၢအသီလၢပှၤသဒွံမၤဟီ တဲတဘၣ်ဘၣ်. ဘၣ်မနုၤဃိ တုၤဒၣ်လဲာ်လၢနကဘၣ်ကူၣ်မၤသံဒၣ်ပှၤဒီဒူၣ်ဒီး ကဘၣ်မ့ၢ်ဝဲဒၣ်တၢ်ခူသူၣ်ဖးဒိၣ်တမံၤမံၤ လၢအထံၣ်ဝဲဒၣ်လၢ Democrat သ့ၣ်တဖၣ်အကျါ တၢ်ဝဲန့ၣ်မ့ၢ်ဒၣ်တၢ်ဆိကမိၣ်လီၤမ့ၢ်နီၤ မ့ၢ်ဒၣ်တၢ်ဆိကမိၣ်လီၤ. ဘၣ်မနုၤဃိလဲၣ် နကဲ Democrat တဂၤလၢတဘျုးနံၣ် နမၤတၢ်လၢပဒိၣ်အဖီလာ်နီၤ ဒီးပှၤတနီၤတဲဝဲဒၣ်လၢကဲဝဲဒၣ်လၢ တၢ်ခါအံၤဒ်တသ့ၣ်ညါလီၤတံၢ်ဘၣ်နီၤ နကဲယနၢ်ဟူလၢပှၤတဲဝဲဒၣ် တၢ်ကစီၣ်အဂၤသ့ၣ်တဲမ့ၢ်နီၤ YouTuber အဂၤသ့ၣ်တဲအဃိန့ၣ်နီၤ တဲဒၣ်လၢ ကဘၣ်မ့ၢ်ဝဲဒၣ်ဘၣ်ဃးဝဲဒၣ်ဒီး insurance မ့ၢ်နီၤ health insurance တၢ်အိၣ်ဆူၣ်အိၣ်ချ့တၢ်အုၣ်ကီၤမ့ၢ် Medicaid သ့ၣ်မနုၤမတၤသ့ၣ်နီၤ. ဒီးအကဲထီၣ်သးဒ်လဲၣ်န့ၣ်နီၤ, Minnesota ပဒိၣ်တဝဲန့ၣ် အဝဲသ့ၣ်ဟ့ၣ်ဝဲဒၣ် တၢ်အိၣ်ဆူၣ်အိၣ်ချ့တၢ်မၤစၢၤသ့ၣ်တဖၣ်လၢ ပှၤလၢအဟဲအိၣ်ဝဲဒၣ်လၢထံလီၢ်ကီၢ်ပူၤလၢအတဖိးသဲစးဒၣ်လဲာ်နီၤ, ဒီးမၤစၢၤလီၤဝဲဒၣ်တၢ်မၤစၢၤလၢပှၤလၢအမ့ၢ်ဝဲဒၣ်ထံဖိကီၢ်ဖိလၢအလ့ကၢၢ်သ့ၣ်တဖၣ်အဂီၢ်. ဆိကမိၣ်စၢ်ဝဲနီၤ, ပမၤတၢ် ဒီပုၢ်ဝဲၢ်အဃိသတးန့ၣ် ပှၤတနီၤနီၤလၢအတဲဒၣ် အ့ သုတသးကညီၤဘၣ် ပှၤလူၤဖီၣ်ပှၤသ့ၣ်ကဲးဘၣ်, ဒီပုၢ်ဝဲၢ်တမ့ၢ်တၢ်တခါန့ၣ်ဧိၤဘၣ်. ပှၤသ့ၣ်တဖၣ်ဟဲမၤတၢ်န့ၣ် တဟ့ၣ်တၢ်ခိတၢ်သွဲဘၣ်. ဆှၢကျိၣ်ဆှၢစ့လၢဟံၣ်လီၤ. အဒံအဖိသ့ၣ်တဖၣ်န့ၣ် န့ၢ်ဘၣ် college free, န့ၢ်ဘၣ်ဝဲဒၣ်ထီၣ်ဘၣ်ကၠိ free, န့ၢ်ဘၣ်တၢ်အိၣ်ဆူၣ်အိၣ်ချ့ free, ပဝဲသ့ၣ်တဖၣ်လၢပမၤတၢ်ပတန့ၢ်ဘၣ်ဘၣ်. တကးဒံးဘၣ်န့ၣ် တၢ်လၢ တၢ်ခိတၢ်သွဲလၢနဟ့ၣ်န့ၣ်နီၤ, လဲၤမၤစၢၤဝဲဒၣ်ပှၤလၢအန့ၢ် Social Security ခဲခဲအံၤ, ဒီးပှၤမၤတၢ်ဖိမ့ၢ်အိၣ်အါလၢအဟ့ၣ်တၢ်ခိတၢ်သွဲမ့ၢ်အါမးန့ၣ်, ပမ့ၢ်သးပှၢ်မးန့ၣ် ပကန့ၢ်အီၤဘၣ် အဝဲန့ၣ် Social Security benefit တခါန့ၣ်, ဘၣ်ဆၣ်ဒီးပှၤမၤတၢ်ဖိမ့မ့ၢ်ပှၤလၢအတဖိးသဲစးဘၣ်န့ၣ် အတဟ့ၣ်တၢ်ခိတၢ်သွဲဘၣ်န့ၣ်, တၢ်ခိတၢ်သွဲလၢ Medicare လၢပမ့ၢ်သးပှၢ်လၢပကန့ၢ်သးဘၣ်အဂီၢ်န့ၣ် တအိၣ်ဘၣ်. ပှၤနီၤန့ၣ် တနၢ်ပၢၢ်ဝဲဒၣ်ဘၣ်နီၤ. အဃိသတးန့ၣ် ဘၣ်ဃးဝဲဒၣ်တၢ်ဂ့ၢ်ထံၣ်န့ၣ်နီၤ ဘၣ်တၢ်ဟ့ၣ်ဝဲဒၣ်တၢ်ဖးနီၤ လၢ ဒ်သိး တၢ်တဘၣ်မၤစၢၤလၢၤဝဲဒၣ်ပှၤသ့ၣ်တဖၣ်န့ၣ်ဘၣ်မ့ၢ်နီၤ. ဒီးပဒိၣ်မုၣ် Melissa Hoffman တဝဲန့ၣ် အဝဲမ့ၢ်ပှၤတဂၤလၢ ဟ့ၣ်ဝဲဒၣ်တၢ်ဖးလၢဆီၣ်ထွဲဝဲဒၣ်လၢ ပှၤသုတမၤစၢၤလၢၤဝဲဒၣ် ပှၤလၢအတဖိးသဲစးသ့ၣ်တဖၣ်လၢ Medicaid မနုၤမတၤသ့ၣ်တဖၣ်တဂ့ၤနီၤ. ဒီးလီၤဂာ်လၢအဝဲဒၣ်ဝဲသ့ၣ်ညါဝဲဒၣ်လၢ တၢ်လၢအမၤဝဲအံၤ မ့ၢ်တၢ်ဘၣ်ဘၣ်ဆၣ်ဒီး မ့ၢ်တၢ်လီၤပျံၤလၢပှၤတနီၤကပှံၢ်ထီၣ်, ဒီးတၢ်စံးဒၣ်ပှၤမၤသံတၢ်ဖိတဂၤအံၤန့ၣ် လီၤဂာ်လၢ ပဒိၣ်ဟ့ၣ်စ့ၢ်ကီးဝဲဒၣ်မူဒါလၢ Minnesota လၢအဝဲကဘၣ်သုးလီၤသုးကျဲဝဲဒၣ် ပှၤ Africa လီၤဆီပှၤ Somali သ့ၣ်တဖၣ်န့ၣ် အအိၣ်ဒီဒူၣ်လၢ Minneapolis အဝဲသ့ၣ်တဖၣ်ဟ့ၣ်တၢ်ဖးလၢ Democrat မ့ၢ်ဧါနီၤ, ဒီးဃုထၢထီၣ်ဝဲဒၣ်ကစၢ် Democrat သ့ၣ်မ့ၢ်နီၤ. အဃိသတးန့ၣ် ပဒိၣ်တဝဲန့ၣ် အဲၣ်ဒိးအါထီၣ်ဝဲဒၣ်ပှၤသ့ၣ်တဖၣ်န့ၣ် လၢက support Democrat မ့ၢ်ဧါနီၤ. အဃိန့ၣ် လီၤဂာ်လၢအဝဲန့ၢ်ဘၣ်ဝဲဒၣ်ကျိၣ်စ့သ့ၣ်တဖၣ် ဘၣ်ဆၣ်ဒီးခီဖျိလၢ ပဒိၣ်မုၣ်တဝဲန့ၣ်နီၤ vote ထီဒါဝဲဒၣ်တၢ်ခးန့ၣ် သုတအိၣ်လၢၤတဂ့ၤန့ၣ် လီၤဂာ်လၢအဝဲအကျိၣ်စ့တၢ်ဟဲနုာ်ဘၣ်ဒိနီၤ. ပှၤတနီၤတဲဒၣ်ဒ်န့ၣ် ဒ်လဲၣ်ဂ့ၤသ့ၣ်န့ၣ်နီၤ တၢ်သးဟ့ကဘၣ်အိၣ်ဝဲဒၣ်တုၤလၢ ဘၣ်မၤသံဝဲဒၣ်ပှၤသ့ၣ်တဖၣ်အံၤန့ၣ်နီၤ ယဆိကမိၣ်တဘၣ်ဘၣ်အဃိသတးန့ၣ် ပမ့ၢ်နၢ်ဟူအါထီၣ်ဝဲဒၣ်တၢ်လီၤဆီန့ၣ် ယကဟ့ၣ်ခီဟ့ၣ်နီၤဝဲဒၣ်သု, ဒီးတဘျီတခီၣ်န့ၣ် တၢ်မူတၢ်ရၤကဲထီၣ်တဘျီဃီန့ၣ် နတသ့ၣ်ညါဘၣ်တၢ်ခဲလၢာ်ဘၣ်. ဘၣ်ဆၣ်ဒီးအိၣ် 3 နံၣ် 4 နံၣ် 5 နံၣ်ဝံၤလီၢ်ခံန့ၣ်နီၤ ဟဲပၢၢ်ထီၣ်တခါတခါတခါအဃိသတးန့ၣ် ဘၣ်သ့ၣ်သ့ၣ်ခဲအံၤ ပမ့ၢ်တသ့ၣ်ညါခဲလၢာ်ဘၣ်ဆၣ်ဒီး ခါဆူညါသုမ့ၢ်ဒိကနၣ်ဒံးဝဲဒၣ် YouTube channel န့ၣ်နီၤ ဘၣ်သ့ၣ်သ့ၣ် ယကတဲပျးဝဲဒၣ်သုတၢ်ဂ့ၢ်တၢ်ကျိၤလၢ အဟဲအါထီၣ်ဝဲဒၣ်လၢဘၣ်ဃးဝဲဒၣ်လၢပှၤတဂၤဝဲအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်အမဲရကၤထံရူၢ်ကီၢ်သဲးလီၤပျံၤဝဲဒၣ်ဒိၣ်နီၢ်မးနီၤ. လၢထံရူၢ်ကီၢ်သဲးအဃိန့ၣ်နီၤ ပှၤသးဟ့လိာ်သးတုၤဒၣ်လဲာ်လၢတၢ်မၤသံမၤဂီၤအိၣ်ဝဲဒၣ်အဃိန့ၣ် ဒီပုၢ်ဝဲၢ်နကဲ Democrat ဂ့ၤ နကဲ Republican ဂ့ၤ န support ဝဲဒၣ် Democrat ဂ့ၤ န support ဝဲဒၣ် Donald Trump ဂ့ၤန့ၣ် မ်သုတဒုးအိၣ်ထီၣ်ဝဲဒၣ်တၢ်သးဟ့လၢသုပူၤတဂ့ၤနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်အုၣ်ကီၤလၢ တၢ်လၢတၢ်သးဟ့န့ၣ် လီၤပျံၤဝဲဒၣ်ဆံးအါလဲၣ်အဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ဝဲအံၤ သုကယၤ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ်န့ၣ်တက့ၢ်. နၤလၢအဂ့ၤကိးဂၤဒဲး bye bye.